ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲး, အဆိန့ၣ် ယစံးဘျုးဘၣ်ကစၢ်ယွၤ လၢကစၢ်ယွၤပာ်မူဒံးယၤ, ဒီးကစၢ်ယွၤဟ့ၣ်ယၤတၢ်ဂံၢ်တၢ်ဘါ, ကစၢ်ယွၤဟ့ၣ်ယၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်, ကစၢ်ယွၤဂ့ၤဝဲ, ကစၢ်ယွၤမူဝဲ, မ်ကစၢ်အမံၤကဒိးဘၣ်တၢ်လၤကပီၤစိၤဃါန့ၣ်တက့ၢ်. ဒီပုၢ်ဝဲၢ်, ကစၢ်ယွၤအဲၣ်နၤ, ကစၢ်ယွၤအဲၣ်ယၤ, ဒီးကစၢ်ယွၤဟ့ၣ်လီၤဝဲအဖိခွါကစၢ်ယ့ၣ်ၡူးခရံာ် လၢနၤဒီးယၤအဂီၢ် လၢဘၣ်ဟဲတူၢ်သံသးလၢထူၣ်စုညါအလိၤ, ဒီးပှ့ၤပှၤလၢအသွံၣ်စီဆှံန့ၣ် နၤဒီးယၤန့ၣ် ပမ့ၢ်တၢ်တမံၤဃီလီၤ. ပလုၢ်ပပှ့ၤန့ၣ်ထဲသိးသိးလီၤ. ပလုၢ်ပပှ့ၤန့ၣ်တဒိၣ်ဆံးဘၣ်. ကစၢ်ယွၤန့ၣ် တအဲၣ်ဒိးဆံးအါစှၤဘၣ်တၢ်ဘၣ်. တနံၤအံၤ သးအိၣ်ဟဲဂံၢ်ဟဲဘါသုကစၢ်ယွၤကလုၢ်ကထါ, ယတၢ်ဟဲဂံၢ်ဟဲဘါန့ၣ် ယပာ်လီၤအခိၣ်တီလၢ တၢ်စံးထီၣ်ပတြၢၤဒီးတၢ်ဘူၣ်ထီၣ်ဘါထီၣ်န့ၣ် အိၣ်ဒီးစိကမီၤ. တၢ်စံးထီၣ်ပတြၢၤ တၢ်ဘူၣ်ထီၣ်ဘါထီၣ်န့ၣ် အိၣ်စိကမီၤ. ဖဲလၢနသးဝံၣ်စံးထီၣ်ပတြၢၤကစၢ်ယွၤအဆၢကတီၢ်န့ၣ် သးအၢသးကလၤ တၢ်တမုာ်တယုၢ်ဘၣ်, တၢ်လၢဟဲမၤဘံဘူနၤန့ၣ် ဟးထီၣ်ကွံာ်ခဲလၢာ်လီၤ. ဖဲလၢနဘူၣ်ထီၣ်ဘါထီၣ်ကစၢ်ယွၤအဆၢကတီၢ်န့ၣ် တၢ်အၢတၢ်သီလၢအိၣ်လၢနလိၤန့ၣ် ဟးထီၣ်ကွံာ်ခဲလၢာ်လီၤ. တၢ်သးဝံၣ်စံးထီၣ်ပတြၢၤကစၢ်ယွၤ တၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ် အစိကမီၤဆူၣ်မး. ပကကွၢ်ဖဲလံာ်စီဆှံ မၤတၢ်အဆၢဒိၣ် 16 အဆၢဖိ 25 တုၤလၢ 39 န့ၣ်, ဒီးလၢဖးဖီမုၢ်န့ၣ် စီၤပီလူးဒီးစီၤစံလၤဘါထုကဖၣ်တၢ်, ဒီးသးဝံၣ်သးဆၢယွၤ, ဒီးပှၤဃိာ်ဖိကနၣ်ဝဲလီၤ. ဒီးဟီၣ်ခိၣ်ဟူးဝးဝဲသတူၢ်ကလာ်ဒိၣ်မး, တုၤဃိာ်အခီၣ်ထံးဟူးဝးဝဲဒီး, တြဲၤခဲလၢာ်အိးထီၣ်အသးတကီခါဒီး, ပှၤခဲလၢာ် ပျံၤအပျံၤလီၤဃ့ၢ်ဝဲလီၤ. ဖဲန့ၣ် လၢဖးဖီမုၢ်န့ၣ် လံာ်စီဆှံတဲဒၣ်, စီၤပီလူးဒီးစီၤစံလၤန့ၣ် ဘါထုကဖၣ်တၢ်, ဒီးသးဝံၣ်စံးထီၣ်ပတြၢၤကစၢ်ယွၤ တဲဒၣ်, ဖဲလၢအဝဲသ့ၣ်ဘါထုကဖၣ်ကစၢ်ယွၤ သးဝံၣ်သးဆၢကစၢ်ယွၤအဆၢကတီၢ်န့ၣ် တဲဒၣ်, ပှၤဃိာ်ဖိသ့ၣ်တဖၣ်န့ၣ် ကနၣ်ဝဲ, ပှၤအိၣ်လၢဃိာ်ဖိသ့ၣ်တဖၣ်န့ၣ်, ဒီးဟီၣ်ခိၣ်န့ၣ် ဟူးဝးသတူၢ်ကလာ်ဒိၣ်မး တဲဒၣ်, တုၤဒၣ်လဲာ် တၢ်သးဝံၣ်ဒီး တၢ်သးဝံၣ်စံးထီၣ်ပတြၢၤကစၢ် တၢ်ဘူၣ်ထီၣ်ဘါထီၣ်န့ၣ် အသဟီၣ်ဆူၣ်တုၤဒၣ်လဲာ်လၢ တဲဒၣ်ဟီၣ်ခိၣ်န့ၣ်ဟူးဝးဝဲ, ဒီးတြဲၤခဲလၢာ်န့ၣ် အိးထီၣ်အသးတကီခါဒီးပှၤခဲလၢာ်အပျံၤလီၤဃ့ၢ်ဝဲ. တၢ်သးဝံၣ်စံးထီၣ်ပတြၢၤကစၢ်ယွၤ တၢ်ဘူၣ်ထီၣ်ဘါဆူၣ်တပှၢ်တၢၢ်တုၤလၢ တြဲၤ တၢ်လၢဃိာ်တြဲၤန့ၣ် ပှၤပ့ၤဃာ်ဝဲဒီးသိးန့ၣ်ဒီးထးသွဲန့ၣ် ဃ့ဃ့လီၤ. နသိးခွဲးမ့ၢ်တအိၣ်ဘၣ်န့ၣ် နထုးထီၣ်တန့ၢ်ဘၣ်. ဖဲန့ၣ် စီၤပီလူးဒီးစီၤစံလၤ သးဝံၣ်စံးထီၣ်ပတြၢၤကစၢ်ယွၤဒီးဘူၣ်ထီၣ်ဘါထီၣ်ကစၢ်, တဲဒၣ်ဃိာ်တြဲၤန့ၣ် အိးထီၣ်သး, ဖးဆူၣ်ညါတၢ်ထုကဖၣ်ဒီးတၢ်သးဝံၣ်စံးထီၣ်ပတြၢၤကစၢ်ယွၤအစိကမီၤ, ဒီးဃိာ်တြဲၤန့ၣ် အိးထီၣ်သးတကီခါဒီး ပှၤဃိာ်ဖိ အပျံၤန့ၣ် တဲဒၣ် လီၤဃ့ၢ်ဝံၤခဲလၢာ်, ပျံၤလၢပှၤစၢဃာ်ဝဲသ့ၣ်န့ၣ် လီၤဃ့ၢ်ဝံၤခဲလၢာ်, ဆူၣ်ထဲန့ၣ်ညါတၢ်ထုကဖၣ်ဒီးတၢ်သးဝံၣ်စံးထီၣ်ပတြၢၤစိကမီၤ, တဲဒၣ်ဒီးပှၤဃိာ်ဒိၣ်န့ၣ် ဖုးသံနီၣ်ထီၣ်, ဒီးထံၣ်ဝဲလၢ ဃိာ်အတြဲၤန့ၣ် အိးထီၣ်အသး ဒီးဆိကမိၣ်ဝဲလၢ ပှၤဃိာ်ဖိ ဃ့ၢ်ဝံၤသတးဒီး ဘူးထီၣ်အနးဒီး ကမၤသံလီၤအသးလီၤ. ဒီးစီၤပီလူး ကိးထီၣ်လၢအကလုၢ်ဖးဒိၣ်, ဒီးစံးဒၣ် မၤအၢလီၤနသးနီတမံၤတဂ့ၤ, အဂ့ၢ်ဒ်အံၤ ပအိၣ်ဖဲအံၤခဲလၢာ်လီၤ. ဖဲဒၣ်ပှၤဃိာ်ဒိၣ်န့ၣ် ဖုးသ့ၣ်နီၣ်ထီၣ်တဲဒၣ်, ဖုးသ့ၣ်နီၣ်ထီၣ်ဒီး ထံၣ်ဝဲလၢဃိာ်အတြဲၤန့ၣ် အိးထီၣ်အသး, အိးထီၣ်အသးဒီး ဆိကမိၣ်ဝဲလၢပှၤဃိာ်ဖိသ့ၣ်တဖၣ်ဒုး စံၣ်လၢာ်လံ, စံၣ်လၢာ်လံအဃိန့ၣ် အဝဲန့ၣ်ဘၣ်ယိၣ်လီၤက့ၤသးလီၤဒုးန့ၣ် တဲဒၣ်, ဒီးဘူးထီၣ်အနးဒီး ကမၤသံလီၤအသးနီၤ. အခီပညီ ဃိာ်တြဲၤမ့ၢ်အိးထီၣ်သး ပှၤဃိာ်ဖိဒူၣ်န့ၣ် စံၣ်မ့ၢ်လၢာ်ဒီး တၢ်ကမၣ်ဒီးလီၤတီဝဲလၢအဝဲခိၣ်န့ၣ် အဝဲကဘၣ်တၢ်စံၣ်ညီၣ်လီၤ. အဃိန့ၣ် အဝဲဆိကမိၣ်လၢ ပှၤဃိာ်ဖိဒူၣ်စံၣ်လၢာ်လံဒီး အဝဲထံၣ်လၢတြဲၤအိးထီၣ်သး အဝဲကမၤသံလီၤသး. စီၤပီလူးန့ၣ် ကိးထီၣ်လၢကလုၢ်ဖးဒိၣ်, မၤအၢလီၤနသးလၢတၢ်နီတမံၤတဂ့ၤ, စီၤပီလူး စီၤပီလူးတဲ, ပအိၣ်ဖဲခဲလၢာ်လီၤ, ပှၤတစံၣ်နီတဂၤဘၣ်. ဒီးအဝဲဒၣ်ဃ့တၢ်ကပီၤတဖၣ်တဲဒၣ်နီၤ, ဒီးအဝဲဒၣ်ဃ့တၢ်ကပီၤတဖၣ်, ဒီးဃ့နုာ်ကနိးကစုဒီး ထိၣ်လီၤပှီၢ်အသးလၢစီၤပီလူးဒီးစီၤစံလၤမဲာ်ညါလီၤ. ဒီးပှၤဃိာ်ဒိၣ်န့ၣ် အဃ့တၢ်ကပီၤလၢစီၤပီလူးဒီးစီၤစံလၤမဲာ်ညါ, ထိၣ်လီၤပှီၢ်အသးဒ်တဲဒၣ်နီၤ. ဒီးဆၢထီၣ်အစုခိဒီးစံးဝဲဒၣ်, ကစၢ်သ့ၣ်ဧၢ, ဒ်သိးယကတုၤလၢတၢ်အုၣ်က့ၤခီၣ်က့ၤဒီး ယဘၣ်မၤမနုၤလဲၣ်. ဒီးအဝဲသ့ၣ်စံးဘၣ်အီၤ, စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တက့ၢ်, ဒီးနကတုၤလၢနတၢ်အုၣ်က့ၤခီၣ်က့ၤ နဲဒီးနပှၤဟံၣ်ဖိလီၤ. ပှၤဃိာ်ဒိၣ်န့ၣ်တဲလၢ ယကတုၤလၢထီၣ်က့ၤခီၣ်က့ၤန့ၣ် ယကဘၣ်မၤဒ်လဲၣ်နီၤ. ဒီးစီၤပီလူးဒီးစီၤစံလၤသ့ၣ်စံးဘၣ်အီၤလၢ စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တက့ၢ်, ဒီးနကတုၤလၢနတၢ်အုၣ်က့ၤခီၣ်က့ၤဒီးနပှၤဟံၣ်ဖိလီၤ. ဒီးစံၣ်တဲၤတဲလီၤကစၢ်အကလုၢ်ကထါလၢအီၤဒီး လၢပှၤအိၣ်လၢအဟံၣ်ပူၤခဲလၢာ်လီၤ. စီၤပီလူးန့ၣ် စံၣ်တဲၤတဲလီၤ ကစၢ်ယွၤအကလုၢ်ကထါလၢအဟံၣ်ပူၤလၢပှၤအိၣ်ဒီးခဲလၢာ်နီၤ. ဒီးလၢမုၢ်တနၤန့ၣ် တဲဒၣ် 1 နၣ်ရံၣ်ဃီဖဲန့ၣ် တဲဒၣ် အဝဲဒၣ်ထံၣ်န့ၢ်အီၤ ဒီးသ့ကွံာ်အပူၤလီၢ်တဖၣ်လီၤ. ဒီးအကစၢ်ဒၣ်ဝဲဒီး အပှၤဒိးဘျၢအသး, ဒိးဘျၢအသးတကီၢ်ခါလီၤ, ဒိးဘျၢအသးတကီၢ်ခါလီၤ. ဒီးတုၤအဝဲဒၣ်ဆှၢက့ၤအီၤဆူအဟံၣ်ပူၤဒီးတဲဒၣ် ပာ်တၢ်အီၣ်တၢ်အီလၢအမဲာ်ညါ, ဒီးစူၢ်က့ၤနာ်က့ၤယွၤဒီးသူၣ်ခုသးခုဒီး အပှၤဟံၣ်ဖိခဲလၢာ်လီၤ. ဃိာ်ဒိၣ်တဂၤန့ၣ်နီၤ စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒီး စူၢ်က့ၤနာ်က့ၤကစၢ်ယွၤဒီးသူၣ်ခုသးခုဒီးအပှၤဟံၣ်ဖိနီၤ, ဖဲလၢစီၤပီလူးတဲလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တက့ၢ်နီၤ. ဒီးတုၤမုၢ်ဆ့ၣ်ထီၣ်ဒီးတဲဒၣ် ပဒိၣ်တဖၣ်န့ၣ်မၢလီၤပှၤစိာ်နီၣ်တီၢ်ဖိတဖၣ် လဲၤစံးဘၣ်တဲဘၣ်ပျၢ်ကွံာ်ပှၤကညီတဖၣ်န့ၣ်တက့ၢ်နီၤ. ပှၤဃိာ်ဒိၣ် ပှၤလၢပဒိၣ်သ့ၣ်တဖၣ်န့ၣ် မၢလီၤပှၤလၢအခီၣ် ပှၤအိၣ်လၢဃိာ်ပူၤသ့ၣ်တဖၣ် ပှၤကၠီၤနီၣ်တီၢ်ဖိ ပှၤလၢစံၣ်ညီၣ်တၢ်ပှၤတီၢ်တၢ်သ့ၣ်တဖၣ်မ့ၢ်နီၤ, ဒ်သိး ပှၤမ့ၢ်ဟ့ၣ်လီၤတၢ်ကလုၢ်လၢဘၣ်တီၢ်နၤဒီး တီၢ် 10 10 မ့ၢ် 20 20 မ့ၢ်တီၢ် 40 40 မ့ၢ်တီၢ် 100 တီၢ် 100 ပှၤသ့ၣ်တဖၣ်န့ၣ်ဒၣ် လံာ်စီဆှံကွဲးဖျါလၢပှၤစိာ်နီၣ်တီၢ်ဖိတဖၣ် ပဒိၣ်သ့ၣ်တဖၣ်တဲဒီး လဲၤစံးတဲဘၣ်က့ၤပှၤသ့ၣ်တဖၣ်န့ၣ်နီၤ, ပှၤကညီသ့ၣ်တဖၣ်န့ၣ် ပျၢ်ကွံာ်အီၤတက့ၢ်နီၤ. ဒီးအကတိၤတၢ်တဖၣ်န့ၣ် ပှၤဃိာ်ဒိၣ်စံးဘၣ်စီၤပီလူးနီၤ ဒီးပဒိၣ်တဖၣ်န့ၣ် မၢပှၤဟဲပျၢ်ကွံာ်သု, မၤသးဒ်န့ၣ်ဒီးဟးထီၣ်ဒီးလဲၤတၢ်မုာ်မုာ်တက့ၢ်နီၤ. ပှၤကၠီၤနီၣ်တီၢ်သ့ၣ်တဖၣ်လဲၤတဲဘၣ်စီၤပီလူးန့ၣ်နီၤ, ပှၤမၢပဟဲပျၢ်ကွံာ်သုနီၤ, ဟးထီၣ်ဝံၤဒီးလဲၤတၢ်မုာ်မုာ်တက့ၢ်နီၤ. ဘၣ်ဆၣ်ဒီးစီၤပီလူးစံးဘၣ်အီၤ, ပှၤရိမ့ၤဖိပဝဲဒၣ်အံၤ တဘၣ်ဘၣ်တၢ်စံၣ်ညီၣ်ဃၣ်ဘၣ် ဒီးအဝဲသ့ၣ်တီၢ်ပှၤအိၣ်ဖျါနီၤ, တၢ်စံၣ်ညီၣ်ဃၣ်ဘၣ်ဒီး အဝဲသ့ၣ်တီၢ်ပှၤအိၣ်ဖျါနီၤ, ဒီးဒၢနုာ်ပှၤလၢဃိာ်ပူၤလီၤ. ခဲကနံၣ်အံၤ ကဟီထီၣ်ကွံာ်ပှၤကစုဒုဧါ, ဒ်န့ၣ်တမ့ၢ်ဘၣ်, မ်အဟဲလၢကစၢ်ဒၣ်ဝဲဒီးဆှၢထီၣ်ပှၤတက့ၢ်. စီၤပီလူးစံးဘၣ်ပှၤကၠီၤနီၣ်တီၢ်ဖိရဲၣ်န့ၣ်ဒီး ပဝဲဒၣ်ပှၤရိမ့ၤဖိဒီး တၢ်စံၣ်ညီၣ်ဃၣ်ဘၣ်ဒီး တၢ်စံၣ်ညီၣ်ဃၣ်ဘၣ်ပှၤဒီးတၢ်တီၢ်ပှၤန့ၣ်အလီၢ်ဖျါနီၤ, ပှၤတီၢ်ဒုးတၢ်ပှၤဃိာ်ဖိ, ပှၤတီၢ်တၢ်ဖိရဲၣ်န့ၣ် ပှၤတတီၢ်နၤကယီကယီဘၣ်, ပှၤတၢ်ပှၤခိးတီၢ်တၢ်ဒီး ပှၤမ့ၢ်ဟ့ၣ်လီၤတၢ်ကလုၢ်တီၢ်တီၤဒီး စီၤပီလူးတဲလၢပှၤတီၢ်ပှၤဒီးအလီၢ်ဖျါနီၤ, ဒီးကမၢပှၤဟးထီၣ်အံၤပှၤယါအံၤတသ့ဘၣ်, မၢလၢအကစၢ်န့ၣ် ဟဲလၢကစၢ်ဒီးဆှၢထီၣ်ပှၤလၢကစၢ်နီၤ, ပှၤရိမ့ၤဖိဒ်သိးပှၤအံၤ အဃိန့ၣ် ပှၤသ့ၣ်တဖၣ်န့ၣ် တဲဒၣ်နီၤ, ဒီးအကတိၤတၢ်တဖၣ်န့ၣ်ဒီး ပှၤသ့ၣ်တဖၣ်န့ၣ် က့ၤစိာ် ပှၤစိာ်နီၣ်တီၢ်သ့ၣ်တဖၣ်န့ၣ် က့ၤစံးဘၣ်ပဒိၣ်တဖၣ်လီၤ တဲဒၣ်နီၤ, ပှၤစိာ်နီၣ်တီၢ်သ့ၣ်တဖၣ်န့ၣ် က့ၤတဲဘၣ်ပဒိၣ်တဖၣ်န့ၣ် ဒီးနၢ်ဟူဝဲလၢပှၤတဖၣ်န့ၣ်မ့ၢ်ပှၤရိမ့ၤဖိဒီး သူၣ်ပျံၤသးပျံၤဝဲတကူၣ်သ့လီၤ. အဃိန့ၣ် ပဒိၣ်သ့ၣ်တဖၣ်န့ၣ် သ့ၣ်ညါဝဲလၢ ပှၤသ့ၣ်တဖၣ်ပှၤရိမ့ၤဖိလီၤမး, အဃိန့ၣ် သူၣ်ပျံၤသးပျံၤတၢ်တဲဒၣ်နီၤ, တၢ်လၢပှၤရိမ့ၤဖိ ပှၤလၢညါခါပှၤရိမ့ၤဖိန့ၣ် အၢမးန့ၣ်ဧါ, ပှၤပျၢ်ထါကစၢ်ယ့ၣ်ၡူးခရံာ် တိၢ်ဆူယွၤန့ၣ် ပှၤတီၢ်ကစၢ်ယ့ၣ်ၡူးခရံာ်န့ၣ် ပှၤတဒူၣ်န့ၣ်ဒီး ပှၤရိမ့ၤဖိဒူၣ်န့ၣ်လီၤ. ဒ်ဧါ, အဃိန့ၣ်သ့ၣ်ညါဝဲလၢ ပဒိၣ်သ့ၣ်တဖၣ်သ့ၣ်ညါလၢ စီၤပီလူးတဲလီၤသးလၢပှၤရိမ့ၤဖိလီၤ အဝဲသ့ၣ်ပျံၤတၢ်ဖုးတၢ်တကူၣ်သ့ဒီး ဒီးဟဲဃ့ကညးအီၤ, ဒီးဆှၢထီၣ်အီၤဒီး ဃ့ဝဲဒ်သိးကဟးထီၣ်ကွံာ်လၢဝ့ၢ်ပူၤလီၤ. ဖဲန့ၣ်န့ၣ် ပှၤပဒိၣ်သ့ၣ်တဖၣ်န့ၣ် ဟဲဃ့ကညး စီၤပီလူးဒီးစီၤစံလၤ ဒီးဃ့ကညးဝဲဒ်သိးအကဟးထီၣ်ကွံာ်လၢဝ့ၢ်ပူၤ ဒီးကလဲၤတၢ်မုာ်မုာ်. အံၤ ပှၤခံဂၤအံၤန့ၣ် ပှၤနီၣ်ဟးထီၣ်က့ၤအဝဲသ့ၣ်လၢတၢ်ဒုးဃာ်အလီၢ် ပှၤမၢအဝဲသ့ၣ်လဲၤတၢ်မုာ်မုာ်န့ၣ် ခီဖျိလၢမနုၤလဲၣ်, တၢ်စံးထီၣ်ပတြၢၤကစၢ်ယွၤ, တၢ်သးဝံၣ်သးဆၢထီၣ်ကစၢ်ယွၤ, တၢ်ဘူၣ်ထီၣ်ဘါထီၣ်ကစၢ်ယွၤ, တၢ်လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤဒီးတၢ်စံးထီၣ်ပတြၢၤကစၢ်ယွၤန့ၣ် အိၣ်ဒီးစိမိၤဖးဆူညါ ဒီပုၢ်ဝဲၢ်စံးထီၣ်ပတြၢၤကစၢ်ယွၤမ့ၢ်ဆူၣ်ဝံၤလီၤ, လဲၤလၢတၢ်မၤလီၢ်န့ၣ် သးဝံၣ်ဒၣ်လၢသးပူၤန့ၣ် သးဝံၣ်စံးထီၣ်ပတြၢၤကစၢ်ယွၤမ့ၢ်ဧါ, ဘူၣ်ထီၣ်ဘါထီၣ်ကစၢ်ယွၤ, ဖဲနမူဒံးန့ၣ် သးဝံၣ်စံးထီၣ်ပတြၢၤကစၢ်ယွၤသ့လီၤ. မ့တမ့ၢ်ဘၣ်ဖှံးအီၣ်ကီၢ်ပစီလၢနဟံၣ်ပူၤန့ၣ် သးဝံၣ်ပိာ်အခံန့ၣ် အဝဲန့ၣ် တၢ်အၢတၢ်သီလၢအိၣ်လၢနပူၤန့ၣ် ကဟးထီၣ်ဝံၤ တဲနၤ, တၢ်သးဝံၣ်ဒီးတၢ် ဘူၣ်ထီၣ်ဘါထီၣ်န့ၣ် အသဟီၣ်တဆူၣ်တုၤလၢ ကြဲးန့ၣ် ပှၤပ့ၤဃာ်ဒီးထး ဟီၣ်ခိၣ်ဟူးဘၣ်နီၢ်ဆိဒံးဒီး လံာ်စီဆှံတဲဝဲန့ၣ်ဒ်ဧါ. အဃိန့ၣ် တၢ်ဆိကမိၣ်ဆူၣ်မး ဖဲပအိၣ်မူအခါန့ၣ် သးဝံၣ်စံးထီၣ်ပတြၢၤကစၢ်ယွၤ, မၤလၤကပီၤကစၢ်ယွၤ, ဘူၣ်ထီၣ်ဘါထီၣ်ကစၢ်ယွၤ, ဘါထုကဖၣ်စ့ၢ်ကီးဒီး ပှၤဒီပုၢ်ဝဲၢ်မုၣ်ကမဲဖိဃဲ, ပှၤလၢအတသ့ၣ်ညါဒံးကစၢ်ယ့ၣ်ၡူးခရံာ်, ပှၤလၢအတန့ၢ်ဘၣ်ဒံးတၢ်အုၣ်က့ၤခီၣ်က့ၤဘၣ်, ပှၤလၢအတပီၢ်ယၢ်လီၤက့ၤသးသ့ၣ်တဖၣ် ဘါထုကဖၣ်န့ၣ် ဘါထုကဖၣ်ဆိၣ်ဂ့ၤနတၢ်အိၣ်ဖှိၣ်သရၣ်, ဘါထုကဖၣ်ဆိၣ်ဂ့ၤနဟံၣ်ဖိဃီဖိ, ဘါထုကဖၣ်ဆိၣ်ဂ့ၤနမိၢ်နပၢ်, ဘါထုကဖၣ်ဆိၣ်ဂ့ၤနကးလၢနနီၢ်, ဘါထုကဖၣ်ဆိၣ်ဂ့ၤနဟံၣ်, ဘါထုကဖၣ်ဆိၣ်ဂ့ၤနတၢ်မၤလီၢ်. ဒီပုၢ်ဝဲၢ် နမ့ၢ်ဃ့ဘါထုကဖၣ်န့ၣ် တၢ်ဘါထုကဖၣ်န့ၣ်အိၣ်ဒီးစိမိၤဖးဆူညါ, ဒိးသန့ၤသးလၢကစၢ်ယွၤ, မၢကစၢ်ယွၤသးစီဆှံ သိၣ်လိနဲၣ်လိလံနၤ, မၢကစၢ်ယွၤသးစီဆှံ အိၣ်ဒီးနၤလၢနတၢ်အိၣ်မူပူၤဝဲန့ၣ် နကမၤနၢၤမုၣ်ကီၤလံၢ် နကမၤနၢၤဟီၣ်ခိၣ်တၢ်လ့ပစီလီၤ. မုၣ်ကီၤလံၢ်ပျံၤအဒိၣ်ကတၢၢ်န့ၣ် တၢ်စံးထီၣ်ပတြၢၤကစၢ်ယွၤဒီးတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ဒီးကစၢ်ယ့ၣ်ၡူးခရံာ်န့ၣ် မုၣ်ကီၤလံၢ် ပျံၤဝဲဒိၣ်ကတၢၢ်လီၤ. ကစၢ်ယွၤန့ၣ်ဂ့ၤဝဲလၢနၤဒီးယၤအဂီၢ်လီၤ. ပအိၣ်မူတနံၤညါအံၤန့ၣ် ပတၢ်ခွဲးတၢ်ယာ် မၤလၤကပီၤသကိးကစၢ်ယွၤ တဂၤလၢလီၢ်တဂၤလၢကျဲ, ကစၢ်ယွၤပှ့ၤက့ၤပှၤလၢကစၢ်ယ့ၣ်ၡူးခရံာ်အသွံၣ်ပူၤလံ. လံာ်စီဆှံတဲဒၣ် တၢ်ပှ့ၤက့ၤသုလၢပှ့ၤလီၤ မၤလၤကပီၤယွၤလၢသုနီၢ်ခိနီၢ်ကစၢ်, ဖဲပအိၣ်မူတခါန့ၣ် ပကမၤလၤကပီၤသကိးကစၢ်ယွၤ, ပလုၢ်ပပှ့ၤဒ်သိးလိာ်သးလီၤ. ပတဂ့ၤန့ၢ်လိာ်ပသးဘၣ်. ယတၢ်ဟ့ၣ်ဂံၢ်ဘါ ယဆၢလၢကကဲထီၣ်စ့ၢ်ကီးတၢ်ဆိၣ်ဂ့ၤဆိၣ်ဝါ, ဒီးကဲထီၣ်တၢ်ကပီၤလၢနဂီၢ်, နမ့ၢ်တနၢ်ပၢၢ်ဘၣ်ဒီး ကစၢ်ယွၤသးစီဆှံ ကဒုးနၢ်ပၢၢ်နၤ, မ်ကစၢ်ယွၤကဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤပှၤကနၣ်တၢ်ဖိကိးဂၤဒဲးတက့ၢ်. ယဆၢဂ့ၤသုလၢကစၢ်ယ့ၣ်ၡူးခရံာ်အမံၤလီၤ. အၤမ့ၣ်.